ယဆၢဂ့ၤဆၢဝါ ယပှၤကလုာ်ကညီဖိကိးဒံနီၢ်ဂၤဒဲးလီၤ. မ်သုအိၣ်ဆူၣ်အိၣ်ချ့ဒီးနၢၤဒုၣ်နၢၤဒါန့ၣ် မ့ၢ်ဖိသၣ်သုးက့ယဲၢ်အတၢ်ဆၢဂ့ၤဘၣ်သုအဒိၣ်အါန့ၣ်လီၤ. ဒီးယသးအိၣ်ဟဲဖးဒီးဒုးနၢ်ဟူ ယမူယသကိး ယပှၤကလုာ်ကညီဖိ ဘၣ်ဃးဒီး KNU ကညီဒီကလုာ်စၢဖှိၣ်ကရၢ အလံာ်ဟ့ၣ်ဂံၢ်ဆူ ပကညီတၢ်ပၢၢ်ဆၢအမုၢ်နံၤ ပှဲၤထီၣ်ဝဲဒၣ် 73 ဝီတဝီန့ၣ်လီၤ. ပ KNU ကညီဒီကလုာ်စၢဖှိၣ်ကရၢ အလံာ်ဟ့ၣ်ဂံၢ်ဆူ ကညီတၢ်ပၢၢ်ဆၢအမုၢ်နံၤပှဲၤထီၣ်ဝဲဒၣ် 73 ဝီတဝီန့ၣ် မ့ၢ်ဝဲဒၣ်ဒ်န့ၣ်လီၤ. KNU ကညီဒီကလုာ်စၢဖှိၣ်ကရၢ လီၢ်ခၢၣ်သး ဝဲၤလီၢ်ခိၣ်သ့ၣ် ကီၢ်သူလ့ၤ ကညီဒီကလုာ်တၢ်ပၢၢ်ဆၢပှဲၤထီၣ် 73 နံၣ်အမုၢ်နံၤ KNU ကညီဒီကလုာ်စၢဖှိၣ်ကရၢ ကရၢခိၣ် သုးကျိၤဒိၣ်စိ စီၤမူတူၣ်စ့ဖိ အလံာ်ဟ့ၣ်ဂံၢ် နံၣ်သီ ကညီနံၣ် 2761 နံၣ် သလ့ၤလါဘၢ ခရံာ်နံၣ် 2022 နံၣ် လါယနူၤအါရံၤ 31 သီ ပပှၤကလုာ်ကညီဖိခဲလၢာ်သ့ၣ်သုဧၢ, အဲၣ်ကလုာ်ပှၤပၢၢ်ဆၢတၢ်ဖိခဲလၢာ်သ့ၣ်သုဧၢ, တနံၤအံၤ ကညီဒီကလုာ်တၢ်ပၢၢ်ဆၢပှဲၤထီၣ် 73 နံၣ်အနံၤန့ၣ်လီၤ. ကညီကလုာ်အတၢ်စံၣ်စိၤတဲစိၤအပူၤ မ့ၢ်တၢ်အဆိကတၢၢ်တဘျီလၢ ကညီကလုာ်တဖၣ် ပာ်ဖှိၣ်ထီၣ်အသးဃူဃူဖိးဖိး ဒီးနုာ်လီၤဆူ စုကဝဲၤတၢ်ဒုးပၢၢ်ဆၢ လၢကညီဒီကလုာ်ကထူၣ်ဖျဲးထီၣ်ဝဲလၢ တၢ်ဆီၣ်တံၢ်မၤနၢၤ ကအိၣ်ဒီးတၢ်သဘျ့ တၢ်ထဲသိးတုၤသိး ဒီးတၢ်စံၣ်ညီၣ်ပၢလီၤသးခွဲးယာ်အဂီၢ်န့ၣ်လီၤ. ဖဲကညီဒီကလုာ်တၢ်ပၢၢ်ဆၢပှဲၤထီၣ်ဝဲ 73 နံၣ်အမုၢ်နံၤအံၤ ယဟ့ၣ်ထီၣ်တၢ်ယူးယီၣ် ဒီးပာ်လၤပာ်ကပီၤ ကညီကလုာ်ခိၣ်နၢ် သူၣ်ဒူ ဒီးပပှၤကလုာ်ထံဖိကီၢ်ဖိခဲလၢာ် လၢအဟ့ၣ်လီၤအသးသမူ သွံၣ်ထံ က့ၢ်ဂီၤ ဂံၢ်ဘါ ဒီးတၢ်စုလီၢ်ခီၣ်ခိၣ် လၢပပှၤကလုာ် ဒီးထံကီၢ်အဂီၢ် လၢတၢ်ဂဲၤလိာ်ဒီတကတီၢ်ညါအပူၤန့ၣ်လီၤ. တကတီၢ်ဃီ ယဆၢဂ့ၤဆၢဝါ ကညီကလုာ်ခိၣ်နၢ် သူၣ်ဒူ အဲၣ်ကလုာ်ပှၤပၢၢ်ဆၢတၢ်ဖိ ဒီးပပှၤကလုာ်ထံဖိကီၢ်ဖိခဲလၢာ် လၢကပှဲၤဒီးတၢ်အိၣ်ဆူၣ်အိၣ်ချ့ မၤန့ၢ်အီၣ်ကဲ ဒီးပူၤဒုၣ်ပူၤဒါန့ၣ်လီၤ. လၢကညီကလုာ်အတၢ်စံၣ်စိၤတဲစိၤဒီတကတီၢ်န့ၣ် ဘၣ်ကွၢ်ဆၢၣ်မဲာ်ဝဲဒီး တၢ်ဆီၣ်တံၢ်မၤနၢၤ တၢ်မၤတရီတပါ ဒီးတၢ်မၤသံမၤဝီအကလုာ်ကလုာ် လၢကလုာ်ဒိၣ်စိသနူ ဒီးလၢကလုာ်ဒိၣ်စိသနူဖိတဖၣ်အဃိန့ၣ်လီၤ. ကညီဖိတဖၣ် ဒ်သိးဒီးကအိၣ်မူဘၣ်ဝဲ ဒ်ပှၤတကလုာ်အဂီၢ်န့ၣ် မုၢ်လၢ်ဝဲလၢကအိၣ်ဒီးအထံအကီၢ် လီၤလီၤဆီဆီတကီၢ် လၢပၢဆှၢတီခိၣ်ရိၣ်မဲ ဒီးသူၣ်ထီၣ်အဘူၣ်အတီၢ်ဒၣ်ဝဲ လၢတၢ်သဘျ့အပူၤန့ၣ်လီၤ. လၢတၢ်မၤလၢပှဲၤ ကညီဒီကလုာ်အတၢ်ပညိၣ်ကွၢ်စိအဂီၢ်န့ၣ် ကညီဖိတဖၣ် ကရၢကရိထီၣ်ဝဲ ကညီဒီကလုာ်စၢဖှိၣ်ကရၢ ဖဲ 1947 နံၣ် လါဖ့ၤဘြူၤအါရံၤ 5 သီန့ၣ်လီၤ. အတၢ်ပညိၣ်ကွၢ်စိန့ၣ် ကရၢအံၤ ဆၢထၢၣ်ခၢၣ်စး ဒီးတီခိၣ်ရိၣ်မဲဝဲ ကညီဒီကလုာ်လၢကဂဲၤလိာ် မၤလၢပှဲၤဝဲ ကညီဒီကလုာ်အတၢ်မိၣ်န့ၢ်သးလီ လၢထံရူၢ်ကီၢ်သဲးအကျဲန့ၣ်လီၤ. သနာ်က့ ပှၤပၢတၢ်ကီၢ်ပဒိၣ်တစိၤဘၣ်တစိၤန့ၣ် စူးကါဝဲ သုးဂ့ၢ်ဝီတၢ်စုဆူၣ်ခီၣ်တကးအကျဲ ဒီးဒုးအိၣ်ထီၣ်ဝဲ စုကဝဲၤတၢ်ဘၣ်ဂ့ၢ်ဂုာ်န့ၣ်လီၤ. အဃိ လၢခံကတၢၢ်န့ၣ် လၢတၢ်ဒီသဒၢလီၤက့ၤ ကညီဒီကလုာ်အထံရူၢ်ကီၢ်သဲး တၢ်အိၣ်ဆၢထၢၣ် ဒီးလၢတၢ်ဒီသဒၢက့ၤ ကမျၢၢ်ထံဖိကီၢ်ဖိ ဒီးကညီဒီကလုာ်အစုလီၢ်ခီၣ်ခိၣ်အဂီၢ် စးထီၣ်ဖဲ 1949 နံၣ် လါယနူၤအါရံၤ 31 သီန့ၣ် ကညီဒီကလုာ်စၢဖှိၣ်ကရၢအံၤ ဘၣ်ဖီၣ်ထီၣ်ဝဲ စုကဝဲၤဒီး ဘၣ်နုာ်လီၤဆူ စုကဝဲၤတၢ်ဒုးပၢၢ်ဆၢအတၢ်ဂဲၤလိာ်အပူၤန့ၣ်လီၤ. ဒ်တၢ်ဟ့ၣ်မူဟ့ၣ်ဒါတ့ၢ်အီၤအသိး KNU ကညီဒီကလုာ်စၢဖှိၣ်ကရၢ တီခိၣ်ရိၣ်မဲဝဲ ကညီဒီကလုာ်အတၢ်ဂဲၤလိာ်အံၤ တပယူာ်ဃီ ဒီးခီဖျိလၢ ကညီကမျၢၢ်ထံဖိကီၢ်ဖိတဖၣ် အတၢ်ဆီၣ်ထွဲနီၢ်နီၢ်အဃိ ပှဲၤထီၣ်ဝဲ 73 နံၣ်လံန့ၣ်လီၤ. လၢစုကဝဲၤတၢ်ပၢၢ်ဆၢ 73 နံၣ်အတီၢ်ပူၤ တၢ်ဘၣ်သံဘၣ်ပှၢ်, တၢ်ဘၣ်က့ဘၣ်ကွဲး, ဒီးတၢ်ဟးဂူာ်ဟးဂီၤတဖၣ် အိၣ်ဝဲတဆံးတစှၤဘၣ်န့ၣ်လီၤ. ဒ်န့ၣ်အသိး လၢတၢ်မၤလၢပှဲၤ ကညီဒီကလုာ်အတၢ်မိၣ်န့ၢ်သးလီအဂီၢ် ခီဖျိလၢထံရူၢ်ကီၢ်သဲး ကလံၤသီၣ်ဂီၤတဖၣ်အဃိ, ဒီးလၢကရၢအဒွဲပူၤ ထံရူၢ်ကီၢ်သဲးတၢ်တူၢ်ခီၣ်ပာ်သး, ထံရူၢ်ကီၢ်သဲးတၢ်အိၣ်ဆၢထၢၣ်, ထံရူၢ်ကီၢ်သဲးအတၢ်လဲၤကျဲ ဒီးတၢ်ထံၣ်တဒ်သိးလိာ်အသးအဃိ တၢ်ပာ်ဒ့ၣ်ပာ်ကမၣ်လိာ်သး, တၢ်လီၤမုၢ်လီၤဖး, တၢ်ပာ်ဒုၣ်ပာ်ဒါလိာ်သး, ဒီးတၢ်ဒုးလိာ်ယၤလိာ်သး အိၣ်ထီၣ်တ့ၢ်ဝဲလၢ ပပှၤကလုာ်ကဒဲကဒဲအဘၢၣ်စၢၤန့ၣ်လီၤ. ပှၤမၤသကိးတၢ်တနီၤ လီၤဘှံးလီၤဘှါဝဲ ဒီးအတၢ်စူၢ်တၢ်နာ်ဟးဂီၤကွံာ်ဝဲ, ဒီးပာ်တ့ၢ်ကွံာ်ဝဲ KNU ကညီဒီကလုာ်စၢဖှိၣ်ကရၢ ဃုာ်ဒီးတၢ်မၤသကိးန့ၣ် အိၣ်စ့ၢ်ကီးလီၤ. တၢ်မၤလၢပှဲၤ ကညီဒီကလုာ်စၢဖှိၣ်ကရၢ ထံရူၢ်ကီၢ်သဲး တၢ်ပညိၣ်ကွၢ်စိအဂီၢ်, ဒ်ကညီဒီကလုာ်စၢဖှိၣ်ကရၢ ထံရူၢ်ကီၢ်သဲး တၢ်မၤအကျဲ, ကညီတၢ်ပၢၢ်ဆၢအခီၣ်တဃၣ်အကျဲသနူ, ဒီးတၢ်မၤရဲၣ်ကျဲၤတၢ်ပာ်လီၤအီၤအသိး, ဒီးထံရူၢ်ကီၢ်သဲး တၢ်အိၣ်သးအဖီခိၣ် KNU ကညီဒီကလုာ်စၢဖှိၣ်ကရၢ ပှၤတီခိၣ်ရိၣ်မဲတၢ်တဖၣ် ပာ်လီၤဝဲထံရူၢ်ကီၢ်သဲး တၢ်မၤရဲၣ်ကျဲၤ, သုးဂ့ၢ်ဝီတၢ်မၤအကျဲ, ဒီးတၢ်ဒုးတၢ်ယၤ အတၢ်ရဲၣ်တၢ်ကျဲၤတဖၣ် တကတီၢ်ဘၣ်တကတီၢ်န့ၣ်လီၤ. စးထီၣ်လၢ 2012 နံၣ်န့ၣ် KNU ကညီဒီကလုာ်စၢဖှိၣ်ကရၢ မၤတၢ်ပတုာ်တၢ်ခးဒီးကီၢ်ပယီၤပှၤပၢတၢ်န့ၣ်လီၤ. ဖဲ 2015 နံၣ်န့ၣ် မၤဝဲထံကီၢ်ဒီတဘ့ၣ် တၢ်ပတုာ်တၢ်ခးအလံာ်ဃ့ၢ်ဃာ် ဃုာ်ဒီးကလုာ်ဒူၣ်တၢ်ပၢၢ်ဆၢကရၢအဂုၤအဂၤတဖၣ် လၢတၢ်ထံၣ်လိာ်စံးကတိၤထံရူၢ်ကီၢ်သဲး ဒီးကျဲဘၣ်လိာ်ထံရူၢ်ကီၢ်သဲးတၢ်ဂ့ၢ်ကီ, ဒီးလၢတၢ်ကသူၣ်ထီၣ် Federal Democracy ကီၢ်စၢဖှိၣ်အဂီၢ်န့ၣ်လီၤ. ဘၣ်ဆၣ်ဒီး တၢ်မၤဖျါထီၣ်ထံကီၢ်ဒီတဘ့ၣ် တၢ်ပတုာ်တၢ်ခးအလံာ်ဃ့ၢ်ဃာ်အံၤ ဒ်တၢ်အၢၣ်လီၤဘၣ်သးအသိး လၢတၢ်ထဲသိးတုၤသိး ဒီးတၢ်သ့ၣ်ညါပာ်ပနီၣ်လိာ်သးတအိၣ်ဘၣ်အဃိ, ဒ်တၢ်မုၢ်လၢ်အိၣ်ဝဲအသိး တၢ်ပတုာ်တၢ်ခးအဂၢၢ်အကျၢၤ ဒီးတၢ်ထံၣ်လိာ်စံးကတိၤထံရူၢ်ကီၢ်သဲးအဆၢတဖၣ် တအိၣ်ဖျါထီၣ်ဝဲဘၣ်. လၢတၢ်ပတုာ်တၢ်ခး 10 နံၣ်အတီၢ်ပူၤ KNU ကညီဒီကလုာ်စၢဖှိၣ်ကရၢ ပှၤဘၣ်မူဘၣ်ဒါတဖၣ် ဘၣ်ဂုာ်ကျဲးစၢးဝဲလၢကျဲအါဘိ, ဒ်သိးဒီး တၢ်မၤလၢပှဲၤကညီဒီကလုာ်ထံရူၢ်ကီၢ်သဲးအတၢ်ပညိၣ်ကွၢ်စိ ကလၢထီၣ်ပှဲၤထီၣ်အဂီၢ်န့ၣ်လီၤ. လၢန့ၣ်အမဲာ်ညါ စးထီၣ်လၢ 2021 နံၣ် လါဖ့ၤဘြူၤအါရံၤ 1 သီအနံၤ, ကီၢ်ပယီၤသုးမုၢ်ခိၣ်နၢ် ပှၤဘၣ်မူဘၣ်ဒါအဒိၣ်အထီတဖၣ် ပဲာ်အၢပဲာ်သီဒီး ဖီၣ်ဒုးဃာ်ဝဲကီၢ်စဲၣ် ကီၢ်စၢဖှိၣ် ဒီးကီၢ်ပဒိၣ်ခိၣ်နၢ်တဖၣ်, ဒီးဟံးန့ၢ်ဆူၣ်ကွံာ် ထံကီၢ်တၢ်စိတၢ်ကမီၤန့ၣ်လီၤ. ကီၢ်ပယီၤသုးမုၢ် ဟံးန့ၢ်ဆူၣ်ထံကီၢ်တၢ်စိတၢ်ကမီၤအံၤ တဖိးမံဒီးထံကီၢ်သဲစးတၢ်ဘျၢခိၣ်သ့ၣ်ဘၣ်အဃိ, ထံဖိကီၢ်ဖိကမျၢၢ် ဒီးကီၢ်ပဒိၣ်ပှၤမၤတၢ်ဖိ လၢထံကီၢ်ဒီတဘ့ၣ် တတူၢ်လိာ်ဝဲဘၣ်ဒီး ထီဒါခိၣ်ချၢဝဲ သုးလၢအဟံးန့ၢ်ဆူၣ်ထံကီၢ်တၢ်စိတၢ်ကမီၤအံၤန့ၣ်လီၤ. မ့ၢ်တၢ်မၤဟးဂီၤကွံာ် democracy အသနူဒီး မ့ၢ်တၢ်သူၣ်ထီၣ်က့ၤ သုးမီၤစိရိၤအတၢ်ပၢတၢ်ပြးအဃိ, ကီၢ်ပဒိၣ်ပှၤမၤတၢ်ဖိတဖၣ် ပာ်ဖျါထီဒါဝဲ ခီဖျိတထီၣ်တၢ်မၤဘၣ်န့ၣ်လီၤ. အဃိ ထံဖိကီၢ်ဖိကမျၢၢ် တၢ်ပာ်ဖျါထီဒါခိၣ်ချၢ သုးမီၤစိရိၤဟံးန့ၢ်ဆူၣ် တၢ်စိတၢ်ကမီၤတဖၣ် ဆူၣ်ထီၣ်ဝဲကွ့ၢ်ကွ့ၢ်လီၤ. ကမျၢၢ်တၢ်ထီဒါခိၣ်ချၢသုး အတၢ်ဟံးန့ၢ်ဆူၣ် တၢ်စိတၢ်ကမီၤတဖၣ် လၢတၢ်မုာ်တၢ်ခုၣ်အကျဲလီၤ. ဘၣ်ဆၣ် မ့မ့ၢ်ကီၢ်ပယီၤသုးတခီ စူးကါဝဲတၢ်စုဆူၣ်ခီၣ်တကးအကျဲ, မၤဆူးမၤဆါ, မၤတရီတပါဒီး ခးသံကွံာ်ဝဲ ပှၤထီဒါခိၣ်ချၢအီၤတဖၣ် ဃုာ်ဒီးထံဖိကီၢ်ဖိကမျၢၢ် လၢအတၢ်ကမၣ်တအိၣ်ဘၣ်တဖၣ် ဆူမဲာ်ကဲမဲာ်န့ၣ်လီၤ. အဃိ ထံရူၢ်ကီၢ်သဲးခိၣ်နၢ် ဃုာ်ဒီးကရူၢ်ကရၢသဘျ့ ဒီးပှၤသူၣ်ဘီၣ်သးစၢ်တဖၣ် ဘၣ်ဃ့ၢ်အိၣ်ကဒုဝဲဆူ ကလုာ်ဒူၣ်ပှၤပၢၢ်ဆၢတၢ်ဖိတဖၣ်အဟီၣ်ကဝီၤအပူၤန့ၣ်လီၤ. တနီၤတခီ ဘၣ်ဟဲဃ့ၢ်အိၣ်ကဒုဝဲဆူ KNU ကညီဒီကလုာ်စၢဖှိၣ်ကရၢအဟီၣ်ကဝီၤအပူၤန့ၣ်လီၤ. ဆၢကတီၢ်ပူၤကွံာ်န့ၣ် ပှၤပၢၢ်ဆၢထီဒါ ပှၤပၢတၢ်တဖၣ်န့ၣ် မ့ၢ်ဒၣ်ကလုာ်ဒူၣ် လၢအဂဲၤလိာ်တၢ်လၢ အပှၤကလုာ်ကဒိးန့ၢ်ဘၣ် တၢ်ထဲသိးတုၤသိး ဒီးတၢ်စံၣ်ညီၣ်ပၢလီၤသးခွဲးယာ်အဂီၢ်တဖၣ်န့ၣ်လီၤ. မ့မ့ၢ်ကတီၢ်အံၤ ပှၤပယီၤဖိ လၢတီၤပတီၢ်ခဲလၢာ် ဒ်အမ့ၢ်ကီၢ်ပဒိၣ်အခ့အပှၤ ပှၤမၤတၢ်ဖိ လၢကီၢ်ဒီတဘ့ၣ် ဒီးပှၤသူၣ်ဘီၣ်သးစၢ်တဖၣ် အမဲာ်ဖးထီၣ်ဝဲ ဒီးဂဲၤဆၢထၢၣ်ထီဒါဝဲသုးမီၤစိရိၤ လၢထံရူၢ်ကီၢ်သဲးအကျဲ ဒီးလၢသုးဂ့ၢ်ဝီအကျဲ လၢခါဆူညါအဘူၣ်အတီၢ်ဒီး အတၢ်အိၣ်မူကလဲၤထီၣ်လဲၤထီဝဲအဂီၢ်န့ၣ်လီၤ. လၢတၢ်လီၢ်အါတီၤန့ၣ် ကရၢကရိထီၣ်ဝဲ ကမျၢၢ်တၢ်ဒီသဒၢကရၢ PDF ဒီးလီၢ်ကဝီၤတၢ်ဒီသဒၢကရၢ LDF တဖၣ် လၢအက့ၢ်အဂီၤအကလုာ်ကလုာ်ဒီး နုာ်လီၤဝဲဆူ စုကဝဲၤတၢ်ဒုးပၢၢ်ဆၢအပူၤ လၢကမၤကတၢၢ်ကွံာ်ဝဲ သုးမီၤစိရိၤသနူ ဒီးမီၤစိရိၤသနူအကလုာ်ကလုာ်, ဒီးလၢတၢ်သူၣ်ထီၣ် Federal Democracy ကီၢ်စၢဖှိၣ်အဂီၢ်န့ၣ်လီၤ. စုကဝဲၤတၢ်ဘၣ်ဂံာ်ဂူာ်တဖၣ်အံၤ ဟဲဘၣ်ထွဲဘၣ်ဃးလိာ်အသးဒီး KNU ကညီဒီကလုာ်စၢဖှိၣ်ကရၢအဃိ ကမျၢၢ်ထံဖိကီၢ်ဖိလၢဟီၣ်ကဝီၤပူၤတနီၤ ဘၣ်ကွၢ်ဆၢၣ်မဲာ်ဝဲဒီးတၢ်ပျံၤတၢ်ဖုး ဒီးသးသမူအတၢ်ဘံၣ်တၢ်ဘၢအဂီၢ်, ဒီးဘၣ်ပာ်တ့ၢ်ကွံာ်ဒူသဝီဟံၣ်ဃီ, ဒီးဘၣ်ဃ့ၢ်အုၣ်ကဒုဝဲဆူ မှံခိၣ်သိၣ်လာ် အိၣ်ထီၣ်ဝဲလၢတၢ်လီၢ်အတီၤန့ၣ်လီၤ. ပပှၤကလုာ်ကညီဖိခဲလၢာ်သ့ၣ်သုဧၢ, အဲကလုာ်ပှၤပၢၢ်ဆၢတၢ်ဖိခဲလၢာ်သ့ၣ်သုဧၢ, ကညီဒီကလုာ်တၢ်ပၢၢ်ဆၢ အတၢ်ကွၢ်စိ မ့ၢ်တၢ်ရူၢ်လီၤကွံာ်သုးမီၤစိရိၤသနူ ဒီးကလုာ်ဒူၣ်စိသနူတဖၣ်, ဒီးမ့ၢ်တၢ်သူၣ်ထီၣ် Federal ကီၢ်စၢဖှိၣ်တံၢ်နီၢ် လၢအအိၣ်ဒီးကလုာ်တၢ်ထဲသိးတုၤသိး ဒီးတၢ်စံၣ်ညီၣ်ပၢလီၤသးခွဲးယာ်တဖၣ်န့ၣ်လီၤ. တၢ်ပညိၣ်ကွၢ်စိတဖၣ်အံၤ မ့ၢ်တၢ်လၢအဘၣ်ထွဲဒီး ကညီဒီတကလုာ် ဒီးကညီတၢ်ကရၢကရိခဲလၢာ် လၢအဂဲၤလိာ်တၢ်လၢ ကညီဒီကလုာ်အတၢ်ဘၣ်ဘျုးဘၣ်ဖှိၣ်အဂီၢ်န့ၣ်လီၤ. လၢန့ၣ်အမဲာ်ညါ မ့ၢ်တၢ်လၢအဘၣ်ထွဲလိာ်အသးဒီး ထံကီၢ်ဒီတဘ့ၣ် ဒီးကလုာ်ဒူၣ်ထံဖိကီၢ်ဖိခဲလၢာ် အတၢ်မုၢ်လၢ်ကွၢ်စိ ဒီးတၢ်ဘၣ်ဘျုးဘၣ်ဖှိၣ်အဂီၢ်န့ၣ်လီၤ. ကတီၢ်အံၤ ပဘၣ်ကွၢ်ဆၢၣ်မဲာ်ဒီး သုးမီၤစိရိၤကရူၢ် လၢဖီၣ်ဃာ်ဒီးစူးကါဝဲ ပယီၤကလုာ်ဒူၣ်စိသနူန့ၣ်လီၤ. ပပှၤကလုာ် မ့ၢ်ဘၣ်ကွၢ်ဆၢၣ်မဲာ်ဒီး ကလုာ်ဒူၣ်စိသနူ မီၤစိရိၤသနူတဖၣ်န့ၣ် ပကပၢၤဃာ်ဂၢၤဃာ် ပပှၤကလုာ်အက့ၢ်အဂီၤ အတၢ်စံၣ်စိၤတဲစိၤ ဒီးလုၢ်လၢ်ထူသနူ, ဒီးပပှၤကလုာ်ကအိၣ်စံာ်အိၣ်ကျၢၤ ဒီးလဲၤထီၣ်လဲၤထီဝဲ လၢလူၤထီၣ်စိၤအတၢ်လဲၤထီၣ်လဲၤထီအဂီၢ် တန့ၢ်တသ့ဘၣ်. အဃိ အလီၢ်အိၣ်လၢ ကညီကလုာ် ကညီတၢ်ကရၢကရိ ဒီးကလုာ်ထံဖိကီၢ်ဖိခဲလၢာ်တဖၣ် ကပာ်ဖှိၣ်မၤသကိးတၢ်လၢကရူၢ်လီၤ ဒီးမၤကတၢၢ်ကွံာ် သုးမီၤစိရိၤသနူ ဒီးကလုာ်ဒူၣ်စိသနူ ဒီးကယဲၢ်မီၤစိရိၤသနူအကလုာ်ကလုာ်, ဒီးလၢတၢ်သူၣ်ထီၣ် Federal Democracy ကီၢ်စၢဖှိၣ်အဂီၢ်န့ၣ်လီၤ. အဃိ ကီၢ်စၢဖှိၣ်အံၤ အတၢ်မုာ်တၢ်ခုၣ် ဒီးတၢ်လဲၤထီၣ်လဲၤထီအဂီၢ်န့ၣ် ကျဲအိၣ်ဒၣ်ထဲတဘိလၢ ပကဘၣ်သူၣ်ထီၣ် Federal Democracy ကီၢ်စၢဖှိၣ် လၢအအိၣ်ဒီး democracy ခွဲးယာ်သဘျ့, ကလုာ်တၢ်ထဲသိးတုၤသိး ဒီးတၢ်စံၣ်ညီၣ်ပၢလီၤသးခွဲးယာ်တဖၣ် လၢကလုာ်ဒူၣ် ဒီးထံဖိကီၢ်ဖိခဲလၢာ်အဂီၢ်န့ၣ်လီၤ. ယသးအိၣ်ပာ်ဖျါ ဒီးဃ့ထီၣ်ယဲဆူ ဘီမုၢ်စၢဖှိၣ်ကရၢ ဒီး ICJ ထံကီၢ်ကရၢတဖၣ် လၢကကျဲၤဘၣ်လိာ်ထံကီၢ်အံၤ အတၢ်မုာ်တၢ်ခုၣ် ဒီးထံရူၢ်ကီၢ်သဲးတၢ်ဘၣ်ဂံာ်ဂူာ်တဖၣ်အံၤအဂီၢ်န့ၣ် ကဆီၣ်ထွဲမၤသကိးဝဲဒၣ်လၢအသနၢၣ်ဒီး အလီၢ်အကျဲဒၣ်ဝဲ လၢဖိးမံဒီးကီၢ်စၢဖှိၣ်အံၤ အတၢ်သးအိၣ်တံၢ်နီၢ်န့ၣ်တက့ၢ်. လၢခံကတၢၢ် ဖဲလၢကညီဒီကလုာ်တၢ်ပၢၢ်ဆၢပှဲၤထီၣ် 73 နံၣ်အမုၢ်နံၤအံၤ, မ်ပကဂဲၤလိာ်ဒီး သူၣ်ထီၣ်သကိး Federal Democracy ကီၢ်စၢဖှိၣ် လၢပူၤဖျဲးဒီးသုးမီၤစိရိၤသနူ, ကလုာ်ဒူၣ်စိသနူ, ဒီးကယဲၢ်မီၤစိရိၤအသနူအကလုာ်ကလုာ်န့ၣ်တက့ၢ်. လၢကလုာ်ဒူၣ်ဒီးထံဖိကီၢ်ဖိခဲလၢာ် တၢ်ဘၣ်ဘျုးဘၣ်ဖှိၣ် ဒီးတၢ်လဲၤထီၣ်လဲၤထီအဂီၢ်, ဒီးလၢတၢ်ဟ့ၣ်သါတ့ၢ်တၢ်မုာ်တၢ်ခုၣ် လၢအိၣ်စံာ်အိၣ်ကျၢၤ ဆူဖိစိၤလံၤစိၤ ကန့ၢ်ကသ့ဝဲအဂီၢ်န့ၣ်, ကရူၢ်ကရၢလၢအဘၣ်ထွဲဘၣ်ဃးခဲလၢာ် ဃုာ်ဒီးကညီကလုာ် ကမျၢၢ်ထံဖိကီၢ်ဖိခဲလၢာ် ပကအိၣ်ဒီးတၢ်ဃူတၢ်ဖိး တၢ်သးခူတလ့ၢ် ဒီးဂဲၤလိာ်မၤတၢ်လၢာ်ဂံၢ်လၢာ်ဘါ လၢပတၢ်ဂဲၤလိာ်ဆူညါအပူၤန့ၣ် မ့ၢ်ယတၢ်ဟ့ၣ်သဆၣ်ထီၣ်ဒီးတၢ်ဆၢဂ့ၤဆၢဝါန့ၣ်လီၤ. အဝဲအံၤ မ့ၢ်ဝဲဒၣ် လံာ်ဟ့ၣ်ယုၢ်လၢ ပ KNU ကညီဒီကလုာ်စၢဖှိၣ်ကရၢ လၢအမ့ၢ်ဝဲဒၣ်သုးခိၣ်ကျၢၢ်ဒိၣ်စိ အလံာ်ဟ့ၣ်ယုၢ်ဆူ ပကညီဒီကလုာ်တၢ်ပၢၢ်ဆၢအမုၢ်နံၤပှဲၤထီၣ်ဝဲဒၣ် 73 ဝီတဝီန့ၣ်လီၤ. ဒီးလၢခံကတၢၢ်န့ၣ် ယဆၢဂ့ၤဆၢဝါက့ၤ ယပှၤကလုာ်ကညီဖိကိးဂၤဒဲးလၢအနုာ်လီၤဒိကနၣ်ဝဲဒၣ် ယတၢ်ဟဲဖးဝဲဒၣ် ပ KNU အလံာ်ဟ့ၣ်ယုၢ်အဝဲအံၤ, မ်သုဝဲကိးဒံနီၢ်ဂၤန့ၣ် သုကအိၣ်ပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တုၤလၢသုတၢ်မုၢ်လၢ်လၢပှဲၤတစုန့ၣ်တက့ၢ်.